ထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ဟ့ၣ်ဘါထုကဖၣ်. လၢပှဲၤဒီးတၢ်အဲၣ်ပပၢ်သးဘိယွၤဧၢ, ပသးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. နပာ်မူပာ်ဂဲၤပှၤ, နဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ်လၢပကဘၣ်အိၣ်မူဒီးလဲၤခီဖျိအီၤ, ဒီးတနံၤဘၣ်တနံၤ တုၤလီၤလၢမုၢ်တနံၤညါအံၤ, ဒီးပအိၣ်ဒီးပတၢ်ဘူၣ်တၢ်ဘါလၢအမ့ၢ်လ့တၢ် တၢ်ဘူၣ်တၢ်ဘါအသီ 40, ဒီးတဟါဘၣ်တဟါန့ၣ် ပအိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ကစၢ်သးဘိယွၤဧၢ, အိၣ်ဒီးပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, ပလဲၤသးအဂ့ၢ်ဝီဘၣ်လီၤဘၣ်စး, ဒီးကစၢ်ကလုၢ်ကထါ တၢ်သူၣ်ဝံၣ်သးဆၢတၢ်ထုကဖၣ်လၢကသီၣ်ထီၣ်ခဲလၢာ်, ကမ့ၢ်ဒၣ်ဝဲလၢတၢ်လုၢ်လၢဘၣ်ကစၢ်သးဘိယွၤအသး, ဒီးကစၢ်ကအံးလီၤကွၢ်လီၤပၢဆှၢက့ၤပှၤကိးဒံနီၢ်ဂၤဒဲး, ပသးကစၢၢ်ဆၢလၢကစၢ်ကလုၢ်ကထါ, ဒီးပကအိၣ်ဒီးတၢ်သူၣ်ဂၢၢ်သးကျၢၤ, ပကအိၣ်ဒီးတၢ်သူၣ်မံသးမုာ် သးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပကအိၣ်မူစံးထီၣ်ပတြၢၤမၤလၤကပီၤက့ၤနၤဆိၣ်ဂ့ၤပှၤန့ၣ်တက့ၢ်. ပၢဃာ်စ့ၢ်ကီးပတၢ်ဘူၣ်တၢ်ဘါ, ဒီးစဲးဖီကဟၣ် တၢ်ခဲလၢာ်ခဲဆ့, မ့ၣ်အူလီမ့ၣ်အူတၢ်ဘၣ်လီၤဘၣ်စးခဲလၢာ်ခဲဆ့ကအိၣ်ဝဲ, ဒီးကစၢ်ဖိမုၣ်ဖိခွါလၢတၢ်လီၤဘၣ်အီၤကိးဒံနီၢ်ဂၤဒဲးန့ၣ် ကစၢ်သးစီဆှံကပၢအီၤကိးဒံနီၢ်ဂၤဒဲးန့ၣ်တက့ၢ်. ဖိမုၣ်ဖိခွါလၢဟဲဘူၣ်ထီၣ်ဘါထီၣ်ယွၤကိးဂၤဒဲးစ့ၢ်ကီး, ကစၢ်က့ၤပှဲၤသုလၢသးဂံၢ်ဘါသးတၢ်ဃူတၢ်ဖိးလၢလၢပှဲၤပှဲၤန့ၣ်တက့ၢ်. ပျၢ်ပတၢ်ကမၣ် ဒီးပၢဒီးပၢပှၤလၢပတၢ်ဘူၣ်တၢ်ဘါအံၤပူၤန့ၣ်တက့ၢ်. တၢ်လၢပခွါယ့ၣ်ၡူးခရံာ်ပူၤ ပဃ့နၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်သကိးထါသးဝံၣ် အသီ 151, အသီ 151, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲး. ပကဖးဒိကနၣ်သကိးလံာ်စီဆှံတတီၤ, မးသဲအဆၢဒိၣ် 22, အဆၢဖိ 35 တုၤလၢ 40, မးသဲအဆၢဒိၣ် 22, အဆၢဖိ 35 တုၤလၢ 40. ဒီးပှၤသ့လံာ်တၢ်သိၣ်တၢ်သီလၢအကျါတဂၤ လံာ်ပစီတၢ်, ဒီးသံကွၢ်အီၤလၢတၢ်တမံၤ, ဒီးစံးဝဲဒၣ်, သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါ မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံး, ဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်လၢတၢ်မၤလိာ်ခံထံၣ်အံၤ ဝံအကလုၢ်ဒီးတၢ်သိၣ်တၢ်သီ လီၤစဲၤဝဲလၢအီၤခဲလၢာ်လီၤ. ခဲပကဟ့ၣ်လီၤတၢ်ဆၢကတီၢ်လၢ ပှၤလၢကလုၢ်အီၣ်လုၢ်အီပှၤကစၢ်ကလုၢ်ကထါလၢသရၣ်ဘၣ်ဘျုးထူအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤလီၤ. တၢ်ဘျုးဒိၣ်မးန့ၣ်လီၤ. အဆိန့ၣ်စံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢဆိၣ်ဂ့ၤယၤ ဒီးဟ့ၣ်ယၤဒံးတၢ်ဂံၢ်တၢ်ဘါ, ဒ်သိးယကမူဒီးမၤလၤကပီၤဘၣ်လံကစၢ်ယွၤ ဟ့ၣ်ဒံးယၤတၢ်မူသါ အဃိသတးဒီးယစံးဘျုးကစၢ်ယွၤလီၤ. ယစံးဘျုးဘၣ်စ့ၢ်ကီး ယညါမနါၡ့မိၢ် လၢအဝဲဟ့ၣ်စ့ၢ်ကီးယၤတၢ်ခွဲးတၢ်ယာ် လၢမုၢ်ထါညါအံၤ လၢယကဘၣ်စံးကတိၤကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒ်ဖဲမုၢ်ကီၢ် လံာ်စီဆှံ ပှၤပာ်ပၢၢ်မုၢ်ဂၤ ပာ်ဖျါထီၣ်ကပၢၤလီၢ်ဆ့ၣ်နီၤ ဖးဖျါတ့ၢ်လံအသိးန့ၣ် တဟါညါအံၤ တၢ်ဂ့ၢ်အခိၣ်သ့ၣ်န့ၣ် မ့ၢ်ဝဲဒၣ် တၢ်မၤလိာ်ဖးဒိၣ်ခံထံၣ်, တၢ်မၤလိာ်ဖးဒိၣ်ခံထံၣ်. ပှၤဖၤရံၤၡဲ ကရၢကရိဖိလၢအမ့ၢ်ပှၤသ့တၢ်သိၣ်တၢ်သီတဂၤ ပသ့ၣ်ညါလီၤ အဝဲဟဲလ့ပစီဝဲဒၣ် ကစၢ်ခရံာ် ဒီးသံကွၢ်ဝဲဒၣ်တၢ်မၤလိာ်ခဲလၢာ်အကျါ မ့ၢ်တၢ်အဒိၣ်ကတၢၢ်ဖဲလဲၣ်တထံၣ်လဲၣ်. ဖဲန့ၣ်ကစၢ်ယ့ၣ်ၡူးခရံာ်စံးဆၢက့ၤအီၤလၢ တၢ်မၤလိာ်အဒိၣ်ကတၢၢ် အိၣ်ဝဲဒၣ်ခံထံၣ် လၢအမ့ၢ်ဝဲဒၣ် အဲၣ်ယွၤ ဒီးတၢ်အဲၣ်ပှၤကညီ ဒီးအဲၣ်ပှၤလၢပဃၢၤန့ၣ်လီၤ. ကစၢ်ခရံာ်စံးဝဲဒၣ်စ့ၢ်ကီးလၢတၢ်မၤလိာ်ခံထံၣ်အံၤန့ၣ် မ့ၢ်တၢ်မၤလိာ်ဖးဒိၣ် ဒီးဝံတဖၣ်အကလုၢ်ခဲလၢာ်န့ၣ် ဟဲလီၤစၢၤလၢအီၤန့ၣ်လီၤ. တၢ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ် အိၣ်ဒီးအတၢ်သိၣ်တၢ်သီအါမး, ဘၣ်ဆၣ်သနာ်က့န့ၣ် တၢ်ခိၣ်သ့ၣ် ဒီးအရ့ဒိၣ်ကတၢၢ်တခီန့ၣ် မ့ၢ်ထဲခံထံၣ်ဧိၤန့ၣ်လီၤ. အဃိသတးဒီးန့ၣ် တၢ်မၤလိာ်ဖးဒိၣ်ခံထံၣ်န့ၣ် မ့ၢ်တၢ်မနုၤ, ဒီးပကဘၣ်လူၤပိာ်ထွဲအီၤဒ်လဲၣ်, ပကမၤလိသကိး, ပကဒုးသ့ၣ်နီၣ်ထီၣ်သကိးပသးလၢပုၢ်နဟါညါအံၤန့ၣ်လီၤ. တၢ်တၢတထံၣ်န့ၣ် တဲဝဲဒၣ် တၢ်အဲၣ်ယွၤလၢသူၣ်ကံၢ်သးလဲ, တၢ်အဲၣ်ယွၤလၢသူၣ်ကံၢ်သးလဲ. ယွၤမ့ၢ်တၢ်အဲၣ်တၢ်ကွံ, ဒီးမ့ၢ်ပှၤလၢအအဲၣ်ဆိပှၤအဃိသတးဒီးန့ၣ် ပကြၢးအဲၣ်ဆၢက့ၤအီၤလၢပသူၣ်ကံၢ်သးလဲ လၢတၢ်အဲၣ်နီၢ်နီၢ်န့ၣ်လီၤ. တၢ်အံၤန့ၣ် မ့ၢ်တၢ်မၤလိာ်ဖးဒိၣ်လၢ ပဝဲဒၣ်ပှၤကညီဒီးယွၤအဘၢၣ်စၢၤ တၢ်ရ့လိာ်ဘၣ်ထွဲတခါစ့ၢ်ကီးန့ၣ်လီၤ. တၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢပကြၢးဟ့ၣ်က့ၤကစၢ်ယွၤန့ၣ် မ့ၢ်စ့ၢ်ကီးတၢ်အဲၣ်ယွၤလၢသူၣ်ကံၢ်သးလဲစ့ၢ်ကီးန့ၣ်လီၤ. တၢ်အံၤန့ၣ် ပကပာ်ဖျါအီၤဒ်လဲၣ်. ပစံးလၢ ပအဲၣ်ယွၤလီၤ ဘၣ်ဆၣ်န့ၣ် ပကပာ်ဖျါတၢ်အဲၣ်နီၢ်နီၢ်အံၤဒ်လဲၣ်. ကျဲအဂ့ၤကတၢၢ်လၢပကဘၣ်ပာ်ဖျါထီၣ် ပတၢ်အဲၣ်ဆၢက့ၤယွၤန့ၣ် မ့ၢ်ဒၣ်တၢ်အိၣ်မူဒ်ယွၤတၢ်ဘၣ်အသးအသိးန့ၣ်လီၤ. တၢ်အံၤန့ၣ် ပာ်ဖျါထီၣ်ဝဲဒၣ်လၢ တၢ်ညိကွံာ်သး, တၢ်ညိကွံာ်တၢ်မိၣ်န့ၢ်သးလီတဖၣ်, ဒီးတၢ်မၤဒ်ကစၢ်ယွၤတၢ်ဘၣ်အသး, ယွၤတၢ်အဲၣ်ဒိးအသိးန့ၣ်လီၤ. ပှၤလၢပအဲၣ်အီၤန့ၣ် ပအဲၣ်ဒိးမၤဒ်အဝဲတၢ်ဘၣ်အသးထီဘိလၢပတၢ်အိၣ်မူပူၤန့ၣ်လီၤ. အဃိပမ့ၢ်အဲၣ်ယွၤနီၢ်နီၢ်န့ၣ် ပကမၤ ဒီးပကအိၣ်မူဒ်အဝဲတၢ်ဘၣ်အသးထီဘိန့ၣ်လီၤ. သရၣ် Augustine အဝဲစံးဝဲဒၣ်ဒ်အံၤလီၤ. အဲၣ်ယွၤဒီးမၤဖဲနအဲၣ်ဒိးမၤ. တၢ်အံၤန့ၣ်ပာ်ဖျါထီၣ်ဝဲဒၣ်လၢ တုၤမ့ၢ်ပတဲလၢပအဲၣ်ယွၤ လၢပသူၣ်ကံၢ်သးလဲန့ၣ်န့ၣ် ပကမၤတၢ်တမံၤဂ့ၤတမံၤဂ့ၤန့ၣ် ကမ့ၢ်ထဲလၢကစၢ်ယွၤတၢ်ဘၣ်အသးန့ၣ်လီၤ. အဃိသတးဒီးန့ၣ် ပကဘၣ်မၤတၢ်လၢ အဲၣ်ဒိးမၤတဖၣ်သ့လီၤ. မ့ၢ်လၢ မ့ၢ်အဂ့ၢ်ဒ်လဲၣ်, ခီဖျိလၢပအဲၣ်ယွၤလၢပသူၣ်ကံၢ်သးလဲ အဃိသတးဒီးန့ၣ် ပကအဲၣ်ဒိးမၤထဲ တၢ်ဂ့ၢ်တဖၣ်လၢပတၢ်အိၣ်မူအပူၤန့ၣ်လီၤ. တၢ်အဲၣ်ယွၤလၢသူၣ်ကံၢ်သးလဲအံၤန့ၣ် ကဘၣ်ပိာ်ထွဲထီၣ်စ့ၢ်ကီးအခံဒီး တၢ်တူၢ်တၢ်လၢယွၤအဂီၢ်န့ၣ်လီၤ. ပှၤလၢပအဲၣ်အီၤတဂၤအဂီၢ်န့ၣ် ပတူၢ်ဆါသးကဲ, ပမ့ၢ်ဘၣ်ဟ့ၣ်လီၤပသးသမူဒၣ်လဲာ်န့ၣ် ပဟ့ၣ်လီၤကဲဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ လၢမုၢ်မဆါတနံၤညါအံၤ ပစိၤပဆၢကတီၢ်ခဲအံၤ ဒီးပထံၣ်ဘၣ် ဒီးပနၢ်ဟူဘၣ် ဘၣ်ဃးဒီး တၢ်အဲၣ်သ့ၣ်တဖၣ် လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ခီဖျိလၢတၢ်အဲၣ်အဃိသတးန့ၣ် တုၤဒၣ်လဲာ် ဟ့ၣ်လီၤကွံာ်သးသမူ ဘူးဝဲဒၣ် ကဲဝဲဒၣ်န့ၣ်လီၤ. အဃိသတးဒီးန့ၣ် ပမ့ၢ်အဲၣ်ယွၤလၢသူၣ်ကံၢ်သးလဲန့ၣ် ပကဘၣ်ပာ်ဖျါထီၣ် ပတၢ်အဲၣ်ခီဖျိလၢတၢ်မၤယွၤအတၢ် ဒီးတၢ်တူၢ်တၢ်လၢကစၢ်ယွၤအဂီၢ်န့ၣ်လီၤ. တၢ်မၤယွၤအတၢ်န့ၣ် တမ့ၢ်ထဲတၢ်တဲခရံာ်အဂ့ၢ်ဘၣ်, တမ့ၢ်ထဲပှၤစံၣ်တဲၤတဲလီၤတၢ်သးခုကစီၣ်အဂီၢ်ဘၣ်. မ့မ့ၢ်တခီန့ၣ် ဖဲပမၤတၢ်ဘၣ်ယွၤအသးတမံၤလၢ်လၢ်န့ၣ် မ့ၢ်ဒၣ်ပမၤယွၤအတၢ်န့ၣ်လီၤ. လၢပစိၤပဆၢကတီၢ်ခဲအံၤ တၢ်လၢပဝဲဒၣ်ပှၤခရံာ်ဖိသ့ၣ်တဖၣ် ပကဘၣ်မၤတဖၣ် မ့ၢ်တၢ် ပကဘၣ်ဒုးအိၣ်ထီၣ်က့ၤ တၢ်တီတၢ်လိၤ, တၢ်စံၣ်ညီၣ်တီ, တၢ်မၤထူၣ်ဖျဲး ပှၤလၢဘၣ်တၢ်မၤအၢမၤနး ဆီၣ်ဘံၣ်ဆီၣ်ဘၢအီၤတဖၣ်, ဒီးတၢ်ဒုးအိၣ်ထီၣ်က့ၤ တၢ်ဃူတၢ်ဖိးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၤတဖၣ်အံၤန့ၣ် တမ့ၢ်တၢ်မၤအသီလၢပ 60 နံၣ်အီၤခဲအံၤဘၣ်. မ့မ့ၢ်တခီန့ၣ် မ့ၢ်တၢ်မၤလၢကစၢ်ခရံာ်မၤတ့ၢ် ဒီးဒုးနဲၣ်တ့ၢ်ပှၤကျဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ခရံာ်စံးဝဲ, ပှၤလၢအအဲၣ်ယၤန့ၣ် ကမၤတၢ်ဒိၣ်န့ၢ်ယၤလီၤ. ပမ့ၢ်အဲၣ်ယွၤလၢပသူၣ်ကံၢ်သးလဲန့ၣ် ပကဘၣ်မၤတၢ်လၢခရံာ်မၤတ့ၢ်တဖၣ်, ဒီးပကဘၣ်မၤတၢ်အါန့ၢ်အဝဲဒၣ်မၤတ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးခံထံၣ်တထံၣ်အံၤန့ၣ် တၢ်အဲၣ်ပှၤလၢပဃၢၤဒ်ပအဲၣ်လိာ်ပသး, တၢ်အဲၣ်ပှၤလၢပဃၢၤဒ်ပအဲၣ်လိာ်ပသးလီၤ. ပဝဲပှၤဟီၣ်ခိၣ်ဖိကိးဂၤဒဲး ပအိၣ်ဒီးပန့ဆၢၣ်လၢမ့ၢ်သးလၢပအဲၣ်လိာ်ပသးလီၤ. ပအဲၣ်လိာ်ပသး, ပအဲၣ်ပဟံၣ်ဖိဃီဖိ, ပအဲၣ်ပဒူၣ်ပသဝီ, ပအဲၣ်ပထံပကီၢ်. ဘၣ်ဆၣ် ပှၤလၢအဘၣ်ထွဲဒီးပှၤန့ၣ်, ပှၤလၢအတဘၣ်ထွဲဒီးပှၤန့ၣ် ပအဲၣ်တကဲဘၣ်. ပမ့ၢ်ဘၣ်အဲၣ်နာ်က့န့ၣ် ပအဲၣ်အီၤထဲသိးဒီးပအဲၣ်လိာ်သးန့ၣ် တအိၣ်ဝဲဘၣ်န့ၣ်လီၤ. လၢတၢ်န့ၣ်အဃိ ကစၢ်ခရံာ်စံးဝဲဒၣ်, တၢ်မၤလိာ်ဖးဒိၣ်ခံထံၣ်တထံၣ်မ့ၢ်ဝဲ တၢ်အဲၣ်ပှၤလၢပဃၢၤ ဒ်ပအဲၣ်လိာ်ပသးအသိးန့ၣ်လီၤ. ပှၤလၢပဃၢၤစံးတၢ်န့ၣ် မ့ၢ်ပတၢ်သ့ၣ်တဖၣ်လဲၣ်. ကစၢ်ခရံာ်ဟ့ၣ်စ့ၢ်ကီးတၢ်ဒိလၢ ပှၤစၤမရံဖိလၢအဂ့ၤတဂၤအဂ့ၢ် ဖျါဖဲလံာ်လူၤကၣ်အဆၢဒိၣ် 10 ဆၢဖိ 30 တုၤ 37 ဖဲန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်အံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢပဃၢၤစံးတၢ်န့ၣ် ပှၤတဂၤလၢ်လၢ်လၢအလိၣ်ဘၣ်ပတၢ်မၤစၢၤန့ၣ်လီၤ. တၢ်အိၣ်ဖှိၣ်သရၣ်တဂၤ အဝဲဖျိထီၣ်ကၠိ, သရၣ်တဂၤဖျိထီၣ်ကၠိဝံၤက့ၤမၤတၢ်လၢတၢ်အိၣ်ဖှိၣ်အပူၤ, ဒီးဖဲန့ၣ် အဝဲအိၣ်ဒီးလၢတနံၤတခီန့ၣ် အသကိးတဂၤ ဟဲလၢအအိၣ်, ဟဲလၢအအိၣ်ဒီးဟဲဃ့အီၤတၢ်မၤစၢၤ ဒီးဖဲန့ၣ် အသကိးတဂၤဟီန့ၣ် အဝဲမၤတၢ်ဘၣ်ဃးလၢ ပှၤဒ့တၢ်အူတၢ်တံဝါတခါ, ဒီးအဝဲသ့ၣ်အပှၤသ့ၣ်တဖၣ်န့ၣ် ပတဲလၢလီၤပြံလီၤပြါ, အဃိသတးဒီးဟဲဃ့သရၣ်ဂၤတၢ်မၤစၢၤလီၤ. တၢ်အိၣ်ဖှိၣ်သရၣ်တဂၤန့ၣ်ခီန့ၣ် အဝဲဒၣ်တလါန့ၣ်န့ၢ်ဘၣ်ဝဲဒၣ် ပတဲ သၢပီၢ်လၢစ့န့ၣ် သၢပီၢ်, ဒီးဖဲန့ၣ် အသကိးဂၤအံၤတဲအီၤလီၤ, နမ့ၢ်ဟ့ၣ်သါ စ့သၢပီၢ်န့ၣ် သးတၢ်ဖံးတၢ်မၤလၢ တၢ်ဒ့တၢ်အူတံဝဲတခါအံၤန့ၣ် သးတံၤသကိး သးပှၢ်သ့ၣ်တဖၣ်န့ၣ် သးက့ၤကရၢကရိထီၣ်က့ၤဒီး ပကတဲလဲၣ် သးမၤက့ၤန့ၣ် သးကတံာ်ထီၣ်က့ၤန့ၣ်လီၤ. ဖဲန့ၣ် သရၣ်ဂၤအံၤတဲအီၤလီၤ, ယတၢ်မၤဘူၣ်န့ၢ်ဒၣ်တလါန့ၣ်ထဲသၢပီၢ်လီၤ. ယမ့ၢ်ဟ့ၣ်နၤသၢပီၢ်ဘျီန့ၣ် ယတၢ်တအိၣ်လၢၤဘၣ်. ယကဘၣ်မၤမနုၤမနုၤသရၣ်ဂၤန့ၣ် တဲထီၣ်တၢ်တခါတခါတခါ ဘျီဝံၤ ဒီးဖဲန့ၣ်ပူၤကွံာ် တဲဝဲဒၣ် တၢ်ဆၢကတီၢ်လဲၤပူၤကွံာ်ဝဲဒၣ်နံၣ် 10 ဒီးဖဲန့ၣ် သရၣ်ဂၤအံၤန့ၣ်တဘျီ ဘၣ်ဖဲအဝဲကလဲၤတၢ် ဒီးလဲၤဝဲဆူ လံာ်မ့ၣ်အူ အသန့အဘူၣ်တၢ်ဖဲန့ၣ် ဘျီန့ၣ် ထံၣ်ဝဲဒၣ်ပှၤဟးဃ့အီၣ်တၢ်တဂၤ ကွၢ်ကွၢ်ဝဲဒၣ်ဒီးမ့ၢ်ဝဲဒၣ်လၢအသကိးလၢညါဟဲဃ့အီၣ်တၢ်မၤစၢၤတဂၤန့ၣ် ဟဲဃ့အီၣ်တၢ် ဟးဃ့အီၣ်တၢ် ဘျီန့ၣ် အဝဲလဲၤဝဲလၢအသကိးတၢ်အဃိန့ၣ် တဲဝဲဒၣ် နမၤဒ်အံၤဘၣ်လဲၣ်, ဘၣ်မနုၤအဃိနဟးဃ့အီၣ်တၢ် နမၤနသးဒ်အံၤလဲၣ်. တဲဝဲသကိးတဂၤန့ၣ် စဲးခံလံ. လၢယဃ့နၤတၢ်မၤစၢၤခါန့ၣ် နမ့ၢ်ဟ့ၣ်ယၤတၢ်မၤစၢၤန့ၣ် ယတၢ်အိၣ်မူတကဲဒ်အံၤဘၣ်. အဃိသတးဒီးန့ၣ် ပထံၣ်ဘၣ်လၢ တၢ်အဲၣ် ကဘၣ်ပိာ်ထွဲထီၣ်အခံဒီးတၢ်မၤန့ၣ်လီၤ. တဘျီတဘျီန့ၣ် ပထးခိၣ်န့ၣ် ပတဲအါ ပအဲၣ်ဝဲ, အဲၣ်ဝဲသုး အဲၣ်ပှၤကိးဂၤဒဲးလီၤ. ပတဲအီၤညီမး, ဘၣ်ဆၣ်သနာ်က့န့ၣ် ပကဘၣ်မၤပိာ်ထွဲအီၤန့ၣ် မ့ၢ်တၢ်လၢကီဝဲဒၣ်ဒိၣ်မးန့ၣ်လီၤ. ပအိၣ်ဖဲ သဲလါယါဖဲန့ၣ် အါတက့ၢ်ယဟံၣ်န့ၣ် ဖံသးပှၢ်လၢညါပှၢ်လံ, ဟဲဃ့အီၣ်တၢ် မ့ၢ်အိၣ်ခံဂၤ, ဟဲဃ့အီၣ်တၢ်ထီဘိလီၤ. တဘျီတဘျီန့ၣ် ဟဲ, ဒီးဟဲတဘျီလၢပဟ့ၣ်အီၤ, ဟဲခံဘျီလၢပဟ့ၣ်အီၤ, ဟဲသၢဘျီလၢပဟ့ၣ်, အါဘျီအါဘျီလီၤဒီး ပတအဲၣ်ဒိးဟ့ၣ်အီၤလၢၤဘၣ်. ပမ့ၢ်ထံၣ်ဖံသးပှၢ်ဟဲလၢမဲာ်ညါလီၤန့ၣ် ပှၤတအဲၣ်ဒိးဆ့ၣ်နီၤလၢတၢ်မဲာ်ညါနီတဂၤလၢၤဘၣ်နီၤ, ပှၤက့ၤလီၤဆူဟံၣ်လီၢ်ခံလီၤ. အဃိသတးဒီးန့ၣ် အဝဲအံၤန့ၣ် ပတဲလၢ တဘျီတခီၣ်န့ၣ် ပတဲပအဲၣ်လီၤ, ပအဲၣ်လီၤ, ပအဲၣ်ဒိးမၤစၢၤလီၤ. ဘၣ်ဆၣ်သနာ်က့န့ၣ် ပမၤအီၤတထီၣ်ဘး ကိးဆၢကိးကတီၢ်ဒဲးဘၣ်. အဃိသတးဒီးန့ၣ် ပကဘၣ်မၤအီၤန့ၣ်လီၤ. အဃိသတးဒီးန့ၣ် တၢ်အဲၣ်ကဘၣ်ပိာ်ထွဲထီၣ်အခံ ဒီးတၢ်မၤသ့ၣ်တဖၣ်လၢ ပတၢ်အိၣ်မူအပူၤန့ၣ်လီၤ. ပှၤလၢအလိၣ်ဘၣ်တၢ်မၤစၢၤ မ့မ့ၢ်ပှၤလၢ တဘျီတခီၣ်န့ၣ် ပမၤစၢၤတၢ်န့ၣ် ပရ့ဒံးပှၤကညီဒံး, မ့မ့ၢ်ပှၤကညီမး, မ့မ့ၢ်ပကလုာ်မး, မ့မ့ၢ်ပှၤခရံာ်ဖိမး, ပဃုထၢဒံးပှၤဒ်န့ၣ်အိၣ်ဒံး, ဘၣ်ဆၣ်သနာ်က့န့ၣ် တၢ်လၢတၢ်အဲၣ်ဒီးတၢ်မၤစၢၤ, ပှၤလိၣ်တၢ်မၤစၢၤသ့ၣ်တဖၣ်န့ၣ် တလိၣ်ပတဲလၢ ပဃုထၢပှၤကညီဘၣ်. ပမ့မ့ၢ်ပှၤသ့ၣ်တဖၣ်လၢ အိၣ်ဒီးသးနီၢ်နီၢ်လၢအဲၣ်ပှၤလၢပခိၣ်ပဃၢၤန့ၣ် ပမၤစၢၤပှၤကိးဂၤဒဲးသ့ဝဲဒၣ် ကဲဝဲဒၣ်န့ၣ်လီၤ. အဃိသတးဒီးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢထီဘိ ဒီးပကတဲမၤစၢၤ ပှၤလၢပခိၣ်ပဃၢၤ, မၤစၢၤပှၤကိးဂၤဒဲး, ပသုတဟးဆှဲး ပှၤလၢအလိၣ်တၢ်မၤစၢၤသ့ၣ်တဖၣ် လၢပတၢ်အိၣ်မူအပူၤတဂ့ၤ. တၢ်အဲၣ်နီၢ်နီၢ်တခီန့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢပဃၢၤသ့ၣ်တဖၣ်န့ၣ် ပမ့ၢ်အဲၣ်အီၤန့ၣ် ပာ်ဖျါထီၣ်လၢ ပအဲၣ်စ့ၢ်ကီးကစၢ်ယွၤစ့ၢ်ကီးန့ၣ်လီၤ. ခရံာ်စံးဝဲဒၣ်, သုမ့ၢ်တအဲၣ်သုဒီပုၢ်ဝဲၢ်လၢသုထံၣ်သ့လၢသုမဲာ်န့ၣ် သုအဲၣ်ယွၤလၢသုထံၣ်ဘၣ်အီၤတဂၤအံၤန့ၣ် တသ့လံၤတက့ၢ်ဘၣ်န့ၣ်လီၤ. စီၤယိၤဟၣ်စံးစ့ၢ်ကီးဝဲလၢ ပမ့ၢ်အဲၣ်ယွၤန့ၣ် ပအဲၣ်ပှၤဂၤလီၤ. လၢတၢ်န့ၣ်အဃိ ဒ်သိးပအဲၣ်ပှၤဂၤလၢပဃၢၤကကဲအဂီၢ်န့ၣ် ပကဘၣ်မ့ၢ်ပှၤလၢအအဲၣ်ယွၤနီၢ်နီၢ်သ့ၣ်တဖၣ်န့ၣ်လီၤ. တၢ်အဲၣ်ယွၤ, တၢ်အဲၣ်ပှၤလၢပဃၢၤအံၤ ပကပာ်ဖျါထီၣ်အီၤဒ်လဲၣ်. တၢ်ကတိၤတထံၣ်စံးဝဲဒၣ်, တၢ်အဲၣ်လၢတပိာ်ထွဲထီၣ်အခံဒီး တၢ်ကဟုကယာ်တၢ်မၤစၢၤန့ၣ် တမ့ၢ်တၢ်အဲၣ်တံၢ်နီၢ်ဘၣ်. အခီပညီန့ၣ် တၢ်အဲၣ်ကဘၣ်အိၣ်စ့ၢ်ကီးဒီး တၢ်ကဟုကယာ်မးဒီးကကဲထီၣ်တၢ်အဲၣ်နီၢ်နီၢ်န့ၣ်လီၤ. တၢ်စံးဝဲဒၣ်တဘျီ, ခရံာ်ဖိတၢ်အိၣ်ဖှိၣ်တဖု တၢ်အိၣ်ဖှိၣ်ဖိတဂၤ, အဝဲအိၣ်ဒီးအဖိအါမး, ဒီးဘၣ်တဘျီန့ၣ် တၢ်ကဲထီၣ်သးလၢအဝဲအခီၣ်ကၢ်, ဒီးခီဖျိလၢအဝဲအခီၣ်ကၢ်အဃိသတးန့ၣ် အဝဲလဲၤလၢတၢ်မၤတသ့ဘၣ်. ဒီးဖဲန့ၣ်တၢ်အိၣ်ဖှိၣ်ဖိလံၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်သး, ဒီးထံၣ်ဘၣ်လၢ ဆှၢနုာ်ဝဲလၢ ကအိၣ်ဒီးတၢ်ထုကဖၣ် လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲန့ၣ် ပထံၣ်ဘၣ်လၢအဝဲသ့ၣ်ဘါထုကဖၣ်သကိးဝဲဒၣ်လၢဟံၣ်ဖိဃီဖိတဒူၣ်အံၤအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲလၢပှၤဘါထုကဖၣ်ဝံၤအဆၢကတီၢ်န့ၣ် တဲဝဲဒၣ် လၢအကျါန့ၣ် တၢ်အိၣ်ဖှိၣ်ဖိတဂၤစံးဝဲဒၣ်, ထဲပဘါထုကဖၣ်တခါဧိၤဒီး တကဲထီၣ်ဘၣ်, တကဲထီၣ်ဘၣ်. ဖဲန့ၣ် ဖဲလၢပှၤဘါထုကဖၣ်ဝံၤအဆၢကတီၢ်န့ၣ် အဝဲဒၣ်က့ၤဆူအဟံၣ် ဒီးပထံၣ်ဘၣ်လၢက့ၤဟံးန့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်, ဒီးအဝဲဒၣ်ဟဲက့ၤလဲၤစိာ်ဝဲဒၣ်ဆူ တၢ်အိၣ်ဖှိၣ်ဖိတဂၤအံၤလၢအခီၣ်ကၢ်ဟံၣ်, ဒီးဒုးအီဒုးအီဝဲဒၣ်တၢ်အီၣ်တၢ်အီသ့ၣ်တဖၣ်တကးဘၣ်, ကျိၣ်စ့သ့ၣ်တဖၣ်လၢအလိၤန့ၣ် အဝဲဒၣ်ဟ့ၣ်စ့ၢ်ကီးဝဲဒၣ်, ဒီးထံၣ်ဘၣ်လၢ တၢ်ဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်အဲၣ်လၢအပိာ်ထွဲထီၣ်အခံလၢ တၢ်ကဟုကယာ်တၢ်မၤစၢၤန့ၣ်လီၤ. ပမ့ၢ်ပာ်ဖျါထီၣ်တၢ်အဲၣ်ဒ်န့ၣ်ဘၣ်ဒီး ပကမ့ၢ်တၢ်အဲၣ်နီၢ်နီၢ် လၢပတၢ်အိၣ်မူအပူၤန့ၣ်လီၤ. တၢ်ကတိၤလၢခံ ဒ်အံၤလီၤ. တၢ်မၤလိခံထံၣ်အံၤန့ၣ် မ့ၢ်တၢ်လၢအဘၣ်ထွဲလိာ်သးန့ၣ်လီၤ. ပမ့ၢ်အဲၣ်ယွၤမး ပအဲၣ်ပှၤလၢပဃၢၤကကဲန့ၣ်လီၤ. ဒ်န့ၣ်အသိး ပမ့ၢ်အဲၣ်ပှၤလၢပဃၢၤမး ပအဲၣ်ယွၤကကဲ, ဒီးပတၢ်အဲၣ်ယွၤအံၤ ကမ့ၢ်စ့ၢ်ကီးတၢ်အဲၣ်နီၢ်နီၢ်န့ၣ်လီၤ. တၢ်သိၣ်တၢ်သီခံထံၣ်အံၤန့ၣ် စီၤယၤကိာ်စံးဝဲဒၣ်လၢ တၢ်သိၣ်တၢ်သီစီၤပၤန့ၣ်လီၤ. ဒ်စီၤပၤမ့ၢ်ပှၤအဒိၣ်ကတၢၢ်အသိးန့ၣ် တၢ်သိၣ်တၢ်သီခံထံၣ်အံၤ မ့ၢ်တၢ်အဒိၣ်ကတၢၢ်န့ၣ်လီၤ. လၢတၢ်န့ၣ်အဃိန့ၣ် မ်ပကပိာ်ထွဲတၢ်မၤလိခံထံၣ်အံၤ အခံသပှၢ်ကတၢၢ်, ဒီးပကအိၣ်မူ ဒီးအိၣ်ဒီးတၢ်အဲၣ်ယွၤနီၢ်နီၢ်, အိၣ်ဒီးတၢ်အဲၣ်ပှၤလၢပဃၢၤ လၢပတၢ်အိၣ်မူအပူၤထီဘိန့ၣ် မ့ၢ်ပတၢ်ဒုးသ့ၣ်နီၣ်လိာ်သကိးက့ၤပသး လၢကစၢ်ယွၤအကလုၢ်ကထါတဆံးတက့ၢ်လီၤ. မ်ယွၤဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. ခဲအံၤပကအိၣ်ဒီးတၢ်ဆၢဖို့တၢ်မၤဘူၣ်မး, ပကလုၢ်ထီၣ်ဆိတၢ်မၤဘူၣ်. ပလၢမူခိၣ်ပပၢ်သးဘိယွၤဧၢ, စံးဘျုးကစၢ်အဘျုးအဖှိၣ်ဒိၣ်မး လၢနဟ့ၣ်ပှၤတၢ်အါမးလၢပတၢ်အိၣ်မူအပူၤ လၢအဝဲပှဲၤဝဲလီၤ. ကတီၢ်နၣ်ရံၣ်အံၤ ပဟဲစိာ်ပတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်, ဒီးပကလုၢ်ထီၣ်လၢကစၢ်သးဘိယွၤအအိၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါက့ၤပတၢ်မၤဘူၣ်မၤတီၢ်ဖိသ့ၣ်တဖၣ်အံၤ, ဒီးမၤကဆှီအီၤ, ဒီးသူအီၤလၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးပှၤဖိမုၣ်ဖိခွါလၢဟ့ၣ်လီၤတၢ်ကိးဂၤဒဲး, ပကဟ့ၣ်လၢတၢ်သူၣ်အိၣ်သးအိၣ်လၢတၢ်သူၣ်ခုသးခု လၢတၢ်အဲၣ်တၢ်ကွံအပူၤ, ဒီးပကဟ့ၣ်လၢတၢ်သူၣ်တုၤလီၤသးတုၤလီၤအပူၤ, ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါထီၣ်လၢကစၢ်သးဘိယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ဒီးပကသးအိၣ်ဟ့ၣ်တၢ်အါထီၣ်လၢကစၢ်သးဘိယွၤအဂီၢ်, ဆိၣ်ဂ့ၤက့ၤတၢ်မၤဘူၣ် ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်လၢပှၤယ့ၣ်ၡူးခရံာ်ပဃ့နၤ, ပစံးဘျုးနၤဒီးပဟ့ၣ်လီၤက့ၤတၢ်မၤဘူၣ်အံၤန့ၣ်လီၤ. အိၣ်လၢမူခိၣ်ပပၢ်သးဘိယွၤဧၢ. ဖဲတၢ်မၤဘူၣ် ပထၢဖှိၣ်တၢ်မၤဘူၣ်အခါ ပကနၢ်ဟူဘၣ်တၢ်သးဝံၣ်လၢပလံၤမုၣ်ဖိသဝီဖိမး.ပတၢ်လဲၤခီဖျိအိၣ်ဝဲထဲယွၤအဘျုး, မူထီၣ်မၤယွၤတၢ်, ယွၤပမူသံပှၤလၢပကမၤအတၢ်မၤ, ယွၤသးဆိၣ်ဂ့ၤဘၣ်ပှၤ ထဲသိးလၢ သ့ၣ်ညါမူဒီးစံးဘျုးယွၤဒီးမၤတၢ်မၤ, သ့ၣ်ညါမူဒီးစံးဘျုးယွၤဒီးမၤတၢ်မၤ. သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒ်ပဃ့တ့ၢ်အီၤအသိး ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါ, ဒီးတကတီၢ်ညါလၢအသးဂ့ၢ်ဝီဘၣ်လီၤဘၣ်စး, ပဘူၣ်ဘၣ်ဘါဘၣ်ယွၤလၢတၢ်သဘျ့အပူၤအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ် သရၣ်သမါသ့ၣ်တဖၣ်လၢပာ်လီၤန့ၢ်ပှၤတၢ် ဟ့ၣ်ပှၤတၢ်ဆၢကတီၢ် လၢပဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကဟံးန့ၢ်တၢ်ဆၢကတီၢ်တၢ်ရဲၣ်တၢ်ကျဲၤ, ဒီးပသးခုဒီးပစံးဘျုးဘၣ်က့ၤပခိၣ်ပနၢ်သ့ၣ်တဖၣ်ကိးဂၤဒဲးန့ၣ်လီၤ. ဒီးပစံးဘျုးစံးဖှိၣ်ဘၣ်စ့ၢ်ကီး ဖိဒိၣ်သရၣ်လၢအဝဲဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒီးပနာ်လၢကကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်အဂီၢ်, ဒီးပဒီပုၢ်ဝဲၢ်မုၣ်သရၣ်မုၣ် လၢကဘါထုကဖၣ်လၢပဂီၢ် ဒီးပစံးဘျုးဆိပာ်စၢၤအီၤ, ဒီးဒီပုၢ်ဝဲၢ်မိၢ်ပၢ်သရၣ်သမါ ဖိဒံဖိသၣ်ခဲလၢာ်လၢဟဲ ဘူၣ်သကိးဘါသကိးယွၤ လၢတၢ်ဘါတကတီၢ်ညါအံၤ ပစံးဘျုးစံးဖှိၣ်ဘၣ်သုကိးဂၤဒဲးန့ၣ်လီၤ. ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤ ထူထူတီတီမ့ၢ်ပတၢ်ဆၢဂ့ၤလိာ်သးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်အကျိၤ, ဒီးသရၣ်မုၣ် ဖီတိၣ်ကံၣ် ကဘါထုကဖၣ်လၢပဝဲကိးဂၤဒဲးအဂီၢ်, ဒီးတၢ်ထုကဖၣ်မ့ၢ်ဝံၤဒီး ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီး ပသရၣ်ဒိၣ်ကဟ့ၣ်တၢ်ဆိၣ်ဂ့ၤဖျါန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်ဟါနၣ်ရံၣ်အံၤ ပစံးဘျုးဘၣ်က့ၤ ပသရၣ်မုၣ် ဒီးဟံၣ်ဖိဃီဖိဒူၣ်ဖိထၢဖိ လၢတီခိၣ်ရိၣ်မဲပှၤ ဒီးဆှၢပှၤလၢကစၢ်သးဘိယွၤအမဲာ်ညါအဃိ ပစံးဘျုးဘၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိဒိၣ်နီၢ်မးန့ၣ်လီၤ. ဒီးခဲမုၢ်ဆ့ၣ်တဟါန့ၣ် ကမ့ၢ်ဝဲဒၣ် ပဟံၣ်ဒူၣ်ဃီထၢ လၢပကၠိကရၢၢ်အပူၤန့ၣ်လီၤ. ဒီးပှၤလၢကတီခိၣ်ရိၣ်မဲန့ၢ်ပှၤန့ၣ် မ့ၢ်ဝဲဒၣ် ပသရၣ်မုၣ်စ့ဒိၣ်ထူန့ၣ်လီၤ. တၢ်ဘျုး တၢ်ထုကဖၣ်အဂ့ၢ်တဆံးတက့ၢ် လၢပဝဲသ့ၣ်တဖၣ် ပကဘါထုကဖၣ်သကိးစ့ၢ်ကီးလီၤ. ခဲမုၢ်ဆ့ၣ် 21 သီန့ၣ် ပုၢ်ဒ့မုၣ် သရၣ်မုၣ်မူအဲၣ်ဖီ မူအဲၣ်ဖီမ့ၢ် အဝဲဒၣ်ကဘၣ်တြီတၢ်ခံမိၢ်အသီတဘျီခွံဖျၢၣ်တဖျၢၣ်, သ့ၣ်နီၣ်ဘါထုကဖၣ်လၢသရၣ်မုၣ်မူအဲၣ်ဖီ အဝဲဒၣ်အိၣ်လၢရွှ့ၣ်ကၠ့ၣ်, ဒီးမ့ၢ်ပှၤမၤတၢ်သးခုကစီၣ်တဂၤလီၤ. ဒီးပဖိခွါအဲၣ်ထူတီၤ အဝဲဒၣ်က့ၤအိၣ်လၢတၢ်ဆါဟံၣ်, ဒီးဘၣ်တြီဝဲဒၣ်အသွံၣ် တဘျီအံၤသၢပျီ, အဃိန့ၣ် တၢ်ကဟံးန့ၢ်အီၤသၢသီသၢ, သ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်, ဒီးတနံၤညါအံၤ သ့ၣ်နီၣ်ဘါထုကဖၣ် တၢ်လၢပဒီပုၢ်ဝဲၢ်မုၣ် Elizabeth အဂီၢ်န့ၣ်မ့ၢ်လဲၣ်. ယနာ်က့ ပှၤကိးန့ၣ် မူအီၤ စီၤမ့လံ, ပှၤကိးပယီၤမူအီၤတဘျီဘျီအံၤ တၢ်ဟဲထီၣ်တၢ်ပ့ၤနီၣ်, ပပုၢ်ဒ့ခွါမ့လံ, မ်ကအဝဲဒၣ်ဘှီန့ၢ်ပှၤခံဆ့ၣ်နီၤခါ, ဒီးပသ့ၣ်ညါလၢ ဆ့စီပျံၤထီၣ်တဲာ်ဒီးအတၢ်ကွၢ်အခံ, ဒီးအခံ ဘၣ်က့ၤဆါဝဲဒၣ် ဘၣ်ထီၣ်တၢ်ဆါဟံၣ်, ဘၣ်နုာ် operation ဖးယံာ်ညါ, အဃိန့ၣ် ပသ့ၣ်နီၣ်ဘါထုကဖၣ် က့ဒ်အဝဲဒၣ်နီၢ်သးလံ ဘၣ်ဆၣ်တအီၣ်ဘၣ်တၢ်နီတမံၤဒီး ကဘၣ်အိၣ်ဒံးဒၣ်လၢကတဲာ်ခိၣ် 24 နၣ်ရံၣ်အတီၢ်ပူၤအဃိန့ၣ် ပမ့ၢ်ကွၢ်အပူၤလီၢ်ဖးဒိၣ်ဖးသံ, ဘၣ်ဆၣ်ကစၢ်ဘျုးဖှိၣ်လီၤ. ဘၣ်တိတဲဝဲဒၣ် ဘၣ်ဖဲကသံၣ်သရၣ်သ့ၣ်တဖၣ်ဟဲတုၤဒီးတနံၤညါအံၤ မ့ၣ်အူသ့ၣ်တဖၣ်ဘၣ်လီၤဘၣ်စးဒီးပှၤကွဲး, ပှၤမၤဘၣ်လီၤဘၣ်စးက့ၤဒီးပှၤဆးဘၣ်လီၤဘၣ်စးက့ၤလီၤ. အဃိန့ၣ် ပပုၢ်ဒ့ခွါမ့လံ အဝဲဒၣ် ပကသ့ၣ်နီၣ်အီၤလၢတၢ်ထုကဖၣ်လီၤလီၤဆီဆီစ့ၢ်ကီးန့ၣ်တက့ၢ်. ဒီးသ့ၣ်နီၣ်ဘါထုကဖၣ်စ့ၢ်ကီး 26 သီအနံၤန့ၣ် Monday ပအိၣ်ဒီး ပသးကခူၣ်န့ၢ်ဝဲဒၣ် ပဒီပုၢ်ဝဲၢ်လၢဟဲသုးလီၢ်သုးကျဲ လီၤဆီဒၣ်တၢ်လၢအိၣ်ဝဲဒၣ်လၢ အန့ၣ် သရၣ်စ့န့ၣ်ဟံၣ်လီၢ်ခံ ဒူၣ်တဘျုးဒူၣ် လၢတၢ်လီၢ်ဖဲန့ၣ်တတီၤဒ်ထံတၢ်ကီတၢ်ခဲအဃိသတးန့ၣ် ပပာ်လီၤပသးလၢ တၢ်အဂၤဒ်ပမၤစၢၤမ့ၢ်တန့ၢ်ဘၣ်ဆၣ် ပကခူၣ်န့ၢ်ဝဲသ့ၣ်ထံပူၤအဝ့ၢ်စံးဒွဲတဒွဲလီၤ. ဒီးပဆိကမိၣ် ပကဘၣ် ခူၣ်စဲဃဲၤန့ၣ်လီၤ. အဂ့ၢ်ဒ်လဲၣ် ကလိၣ်ဝဲဒၣ်ထီဘိလီၤ. အဃိသတးန့ၣ် ပသ့ၣ်နီၣ်ဘါထုကဖၣ် ပကခူၣ်ဘၣ်ဒီးထံကန့ၢ်ဝဲဒၣ်အဂ့ၤဘၣ်ဘၣ်ဒီးကကဲဘျုးကဲဖှိၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်တခါ လၢပသးအိၣ် ပာ်ဖျါတၢ်ထုကဖၣ်လီၤ. ဒီးပနၢ်ဟူလၢသရၣ်မုၣ်စၢ်လါမုၢ် အဝဲဒၣ်ကဘၣ်က့ၤဖျီဝဲဒၣ်အဖိလံၤ ဒီးပှၤတဂီၢ်န့ၣ်သးတအိၣ် ဖျီသးလၢယၤမ့ၢ်အီၤ အဃိန့ၣ် အဝဲဒၣ်က့ၤဝဲဒၣ်တုၤဝဲဒၣ်ဂ့ၤဘၣ်ဘၣ်အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢပသရၣ်မုၣ်စၢ်လါမုၢ် ဒီပုၢ်ဒီပၢ်သ့ၣ်တဖၣ် က့ၤတုၤဂ့ၤဘၣ်ဘၣ်လီၤ. ဒီပုၢ်ဝဲၢ်ခွါဘျုးဖှိၣ် ပှၤအါဂၤဒ်ကသ့ၣ်ညါလၢ ဘျုးဖှိၣ်လီၤ. အဝဲဒၣ်တနံၤညါအံၤလဲၤလီၤလၢဝ့ၢ်တကူၣ် ဒီးမုၢ်လွံၢ်နံၤ အဝဲသ့ၣ်အတံၤသကိးဂၤ 10 ဘျဲၣ်ဘျဲၣ်အံၤ ကဘၣ်လဲၤလၢမလ့ၡါ ဒီးဘါထုကဖၣ်လၢအဝဲဒၣ်အဂီၢ် အန့ၣ် ဒီးမုၢ်ဃုနံၤသ့ၣ်တၢ်ဆှု ပမိၢ်ကၠံဘါထုကဖၣ်မ့ၢ်တလၢာ်နာ်က့တလၢာ်ဘၣ် ပနၢ်ဟူဒီးပဘါထုကဖၣ်သကိး သ့ၣ်တၢ်ဆှုကဘၣ်က့ၤဒိးပၠးက့ၤအသး ပနၢ်ဟူလၢအဝဲဒၣ် oxygen အိၣ်ဒၣ် 60 60 ဒီးအဖီလာ်လီၤ. အဃိသတးန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢဖိမုၣ်သ့ၣ်တၢ်ဆှု အဂီၢ်စ့ၢ်ကီးန့ၣ်တက့ၢ်. တဟါညါပစံးဘျုးဘၣ် ပသရၣ်မုၣ်နၤၡ့မိၢ် ဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ဘၣ်စံးဘျုးစ့ၢ်ကီး သဝီဖိအဝဲဒၣ် ပ့ၣ်တၢ်အစိကၠီၤ လၢအဝဲသ့ၣ်မ့ၢ်ဘၣ်ဟံးတၢ်ဆၢကတီၢ်ဒီးပစံးဘျုးဘၣ်စ့ၢ်ကီး ဘၣ်ပပာ်ဒူၣ်ဖိထၢဖိ ဒီးသရၣ်မုၣ်နၤၡ့မိၢ် ဒူၣ်ဖိထၢဒီးပှၤလၢမၤသကိးတၢ်ဒီးခွါဒဲးဒီး သ့ၣ်နီၣ်ဘါထုကဖၣ်ဆိစ့ၢ်ကီး ကမစ့ၢ် ကၠိကရၢလၢကဘၣ်ဟံးန့ၢ်စ့ၢ်ကီးတၢ်ရဲၣ်တၢ်ကျဲၤလၢအသီ 40 တၢ်ဘူၣ်တၢ်ဘါ သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢအိၣ်ဒီး သရၣ်မုၣ်ဖီထူက့ၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ဃ့ဘါထုကဖၣ်, တၢ်ဘျုးဒီးတၢ်ဆိၣ်ဂ့ၤကစၢ်ခဲလၢာ်ပၢ်အိၣ်လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ, နမၤတၢ်ခဲလၢာ်လၢအလီၢ်ဒၣ်ဝဲ အိၣ်ဒီးအဃံအလၤလီၤ. ပသ့ၣ်ညါလၢအဘူးကတၢၢ်တနံၤအံၤ ပလဲၤခီဖျိဘၣ်ပှဲၤလၢဂီၤ, ဒီးတုၤလီၤလၢမုၢ်ခုၣ်လီၤအကတီၢ်အံၤဒၣ်လဲာ်န့ၣ် မ့ၢ်ဒၣ်ထဲကစၢ်အဘျုးဒီးအတၢ်ဆိၣ်ဂ့ၤ, ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ် ပူၤဖျဲးဒီးကဲမ့ၢ်တၢ်ကီတၢ်ခဲတၢ်တြီမၤတံာ်တာ် ပှၤတတီတလိၤအတၢ်ကူၣ်ထီၣ်ဖးလီၤအဃိန့ၣ် လၢကတီၢ်နၣ်ရံၣ်ခဲအံၤ ပဟဲဒီးပပာ်ဖှိၣ်ထီၣ်လိာ်သကိးပသးလၢနတၢ်လုၢ်ဟံၣ်စီဆှံအပူၤ, ဒီးပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, ပဘူၣ်ထီၣ်ဘါထီၣ်ဘၣ်နၤဂ့ၤဂ့ၤဘၣ်ဘၣ်, ဒ်ပဃ့တ့ၢ်နၤအသိး နမၤတီနဲနကလုၢ်လၢပဖီခိၣ်, ဒီးနဆိၣ်ဂ့ၤက့ၤပဝဲသ့ၣ်တဖၣ် ပလဲၤခီဖျိအီၤဂ့ၤဂ့ၤဘၣ်ဘၣ်အဃိန့ၣ် ပတစံးက့ၤနၤလၢတၢ်ဘျုးဘၣ်ဒီးပအိၣ်ပဝဲတသ့ဘၣ်. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်စီဆှံယွၤဧၢ, ဒီးလၢကတီၢ်ဒီးနၣ်ရံၣ်ခဲအံၤန့ၣ် ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢယကဘၣ်ဆှၢထီၣ်တၢ်ထုကဖၣ်ဆူကစၢ်အခီၣ်ထံးမဲာ်ညါန့ၣ်လီၤ. တၢ်ဆိကစၢ်ကပျၢ်ကွံာ်ယတၢ်ဂံၢ်စၢ်ဘါစၢ် ယတၢ်တလၢတပှဲၤလၢယမၤကမၣ်ဘၣ်နၤ, ပဝဲယွၤအပှၤဂီၢ်မုၢ် ပှၤစီဆှံလၢပဟဲပာ်ဖှိၣ်ထီၣ်လိာ်သကိးပသးလၢနတၢ်လုၢ်စီဆှံအပူၤကိးဂၤဒဲး, နကပျၢ်ကွံာ်န့ၢ်ဘၣ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤခဲလၢာ်, ဒိကနၣ်ပတၢ်ဃ့ဒီးကိးဒီးတၢ်လၢနၤလၢကတီၢ်ဒီးနၣ်ရံၣ်ခဲအံၤတက့ၢ်. ဒ်နအဲၣ်တ့ၢ်လံပှၤဒီးနဆိၣ်ဂ့ၤတ့ၢ်လံပှၤအသိးန့ၣ်, ပၢ်စီဆှံယွၤဧၢ, ပသးအိၣ်ဃ့ဒီးကိးဒီးတၢ်သးကညီၤဆူနအိၣ်လီၤလီၤဆီဆီဒၣ်တၢ် ပတၢ်အိၣ်မူလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်လီၤ. ပထံၣ်ဘၣ်လၢဆၢကတီၢ်မုၢ်ဆါတနံၤညါအံၤ, ခီဖျိလၢထံကီၢ်တၢ်ဟူးတၢ်ဂဲၤတၢ်ဆီၣ်သနံးလၢကျဲအါဘိဒီး, ပထံၣ်ဘၣ်စ့ၢ်ကီးပှၤတနီၤဘၣ်အိၣ်မူလဲၤခီဖျိဘၣ်အိၣ်ဒီးအတၢ်ကီတၢ်ခဲ, မ့မ့ၢ်ပဝဲသ့ၣ်တဖၣ်အံၤန့ၣ် နအဲၣ်ပှၤလၢတၢ်အဲၣ်ထူယိာ် နမိၢ်ပှၤလၢတၢ်ဘျုးတၢ်ဖှိၣ်အဃိန့ၣ် ပၢ်ဧၢ, ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်လၢ ပဆီထံးသီဖဲအံၤ ကိးမုၢ်ဟါဒဲးအိၣ်ဒီးတၢ်ဘူၣ်ထီၣ်ဘါထီၣ်မၤလၤကပီၤနၤ, ဒီးပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ နဟ့ၣ်ပှၤတၢ်ခွဲးတၢ်ယာ်, ပဟဲထီၣ်ဘူၣ်ထီၣ်ဘါထီၣ်ဘၣ်နၤဂ့ၤဂ့ၤဘၣ်ဘၣ်တဟါဘၣ်တဟါ, ဒီးလၢဟါကတီၢ်နၣ်ရံၣ်ခဲအံၤန့ၣ် လၢပတၢ်ဟဲပာ်ဖှိၣ်ထီၣ်ပသးအပူၤစ့ၢ်ကီးန့ၣ်, ပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါကတိၤတၢ်ဒီးပှၤ, ခီဖျိလၢပဖိဒိၣ်ခွါသရၣ်အံၤန့ၣ် ကကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပဂီၢ်, လၢပကသ့မူဒီးစိာ်မူအူစိာ်ဂဲၤ မၤလိအါထီၣ်အီၤလၢပသးသမူတၢ်လဲၤဆူညါအပူၤန့ၣ်တက့ၢ်. ပတၢ်ဂ့ၢ်လၢအစံးဘၣ်ပှၤလၢပကဘၣ်တိၢ်န့ၢ်ကစၢ်အတၢ်မၤလိာ်လီၤ. ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ်အံၤန့ၣ်, ဒ်ပမ့ၢ်ဟီၣ်ခိၣ်အသိးတဘျီတဘျီ ပအိၣ်မူတလၢတပှဲၤဘၣ်. ပဃ့လၢကစၢ်ကဆိၣ်ဂ့ၤက့ၤပဝဲကစၢ်ဖိမုၣ်ဖိခွါကိးဂၤဒဲး, ဒ်ကစၢ်အတၢ်မၤလိာ်လၢတဟါအံၤ ပနၢ်ဟူဘၣ်တ့ၢ်အသိးန့ၣ်, ပကတိၢ်န့ၢ်အီၤ, ဒီးပကသ့စိာ်မူစိာ်ဂဲၤအီၤ, ဒီးပကမၤလိအါထီၣ်အီၤလၢပသးသမူတၢ်လဲၤဆူညါအပူၤကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤ, လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤ ပအိၣ်ဒီးတၢ်ထုကဖၣ်အဂ့ၢ်မိၢ်ပှၢ်သ့ၣ်တဖၣ်လီၤ. ပဃ့လၢကစၢ်ကဆိၣ်ဂ့ၤက့ၤ ပဒီပုၢ်ဒီဝဲၢ် လၢအမ့ၢ်ဝဲဒၣ်ပဖိဒိၣ်မုၣ် မွဲၣ်ဖီနီၢ်ကစၢ်ဒၣ်ဝဲစ့ၢ်ကီး လၢတၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကမၤစၢၤလိာ်ပသး ပမၤစၢၤတသ့ဘၣ်. ထဲတမံၤပကွၢ်တၢ်ဆူကစၢ်သးဘိအအိၣ်လီၤ. ကစၢ်ကဆိၣ်ဂ့ၤက့ၤအီၤ, ကစၢ်ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤလၢအဝဲအဂီၢ် ကသံၣ်ကသီမ့ၢ်ဂ့ၤ, လၢအအိၣ်ကတဲာ်ကတီၤသးခီဖျိကသံၣ်သရၣ်အံၤန့ၣ် ကမ့ၢ်စ့ၢ်ကီးတၢ်ဆိၣ်ဂ့ၤဖးဒိၣ်ဖးဒိၣ်လၢခီဖျိအသးဆူနအိၣ်ဒီးကဘူၣ်က့ၤဘျါက့ၤဝဲ, ဒီးတဘျီဃီကမ့ၢ်ကစၢ်ဖိမုၣ်လုၢ်ဒိၣ်ပှ့ၤဒိၣ်တဂၤလၢမူစံးဘျုးမၤလၤကပီၤက့ၤကစၢ် လၢတၢ်အိၣ်မူတၢ်လဲၤခီဖျိ, ခီဖျိလၢတၢ်ဘၣ်ကွၢ်ဆၢၣ်မဲာ်အံၤန့ၣ် ကစၢ်မၤစ့ၢ်ကီးတၢ်လီၤလးလၢအဝဲအဂီၢ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပလံၤခွါအဲၣ်ထူးတီၤနီၢ်ကစၢ်ဒၣ်ဝဲ လၢတၢ်ဟဲအိၣ်ကဒုလၢတၢ်လီၢ်ဖဲအံၤစ့ၢ်ကီး ပထံၣ်ဘၣ်လီၤ. နီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ပထံၣ်လၢပမဲာ်ဘၣ်ဆၣ်ဒီးပမၤစၢၤအီၤတသ့တၢ်နီတမံၤဘၣ်. ထဲတမံၤပဆှၢထီၣ်ဒၣ်ဆူကစၢ်အခီၣ်ထံးမဲာ်ညါလီၤ. နမ့ၢ်ကသံၣ်သရၣ်အဂ့ၤကတၢၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. တၢ်တသ့ဘၣ်ဒီးနၤန့ၣ်တအိၣ်ဘၣ်အသိးန့ၣ် ကစၢ်ကလူလီၤဘၣ်က့ၤစ့ၢ်ကီးတၢ်ဆိၣ်ဂ့ၤဆိၣ်ဝါလၢပလံၤခွါတဂၤအံၤအလိၤ, တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲအံၤန့ၣ် ကစၢ်ကကတဲာ်ကတီၤန့ၢ်က့ၤအီၤကသံၣ်သရၣ်အဂ့ၤကတၢၢ်, ဒီးကသံၣ်ကသီလၢအိၣ်ကတဲာ်ကတီၤသးလၢအဂီၢ်ခဲလၢာ် ဟံးန့ၢ်အီၤဝဲကဘၣ်လိာ်ဖိးဒ့က့ၤဒီးသွံၣ်ထံကလံၤသီၣ်ဂီၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤဝဲ, ဒီးထီဘိကမ့ၢ်ကစၢ်ဖိခွါ လုၢ်ဒိၣ်ပှ့ၤဒိၣ်တဂၤလၢမူစံးဘျုးမၤလၤကပီၤက့ၤကစၢ် လၢတၢ်မူတၢ်လဲၤခီဖျိကဒီးဆူညါကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ကစၢ်ကကတဲာ်ကတီၤန့ၢ်က့ၤအီၤတၢ်ဆိၣ်ဂ့ၤခဲလၢာ်, တၢ်ဆိၣ်ဂ့ၤလၢဟဲခီဖျိအသးဆူကစၢ်သးဘိအအိၣ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပဒီပုၢ်ဝဲၢ်တဂၤစ့ၢ်ကီး ပနၢ်ဟူဘၣ်လၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး, ကစၢ်ဧၢ, ပမၤစၢၤအီၤတသ့ဘၣ်ထဲတမံၤန့ၣ် ပကွၢ်ထီၣ်ဒၣ်တၢ်ဆူကစၢ်သးဘိအအိၣ်လီၤ. ခီဖျိလၢတၢ်ဆှၢအီၤဆူတၢ်ဆါဟံၣ်ဆါဒၢးဒီး ကဘူၣ်က့ၤဘျါက့ၤဝဲ, ဒီးကဒိးန့ၢ်ဘၣ်ကသံၣ်သရၣ်လၢအဂ့ၤကတၢၢ်လၢခီဖျိအသးဆူနအိၣ်ဒီး တၢ်ပူၤလီၢ်ပူၤကျဲလၢဘၣ်ကွၢ်ဆၢၣ်မဲာ်ဝဲအံၤန့ၣ် ကဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢကုဘုၣ်က့ၤအဘၢက့ၤစ့ၢ်ကီးလၢကစၢ်တၢ်အဲၣ်ဒုးစ့ဖီလာ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပပုၢ်ဒ့မုၣ် သရၣ်မုၣ်စၢ်လါမုၣ်နီၢ်ကစၢ်ဒၣ်ဝဲလီၤ. ခီဖျိလၢအဝဲဘၣ်က့ၤဆူဒူသဝီတၢ်အိၣ်တၢ်ဆိး ဒီးကစၢ်ကဆိၣ်ဂ့ၤအီၤ ဒီးက့ၤဘၣ်ဝဲဂ့ၤဂ့ၤဘၣ်ဘၣ်အသိးန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢနီၢ်ခိတဘျီဃီလၢသူၣ်လၢသး, ကမ့ၢ်ပှၤလၢသန့ၤသးလၢနၤအဲၣ်နၤပျံၤနၤပာ်ဒိၣ်မၤလၤကပီၤတ့ၢ်နၤလၢတၢ်အိၣ်မူတၢ်လဲၤခီဖျိအပူၤအသိးန့ၣ် နကဆိၣ်ဂ့ၤအံးက့ၤကွၢ်က့ၤပၢဆှၢကုဘုၣ်က့ၤအဘၢက့ၤစ့ၢ်ကီးအီၤ, ဒ်ဟးထီၣ်ဘၣ်ဝဲလၢဟံၣ်ဂ့ၤဂ့ၤဘၣ်ဘၣ်အသိး, တ တုၤမ့ၢ်ဟဲက့ၤကဒါက့ၤဒီး ကဟဲက့ၤဘၣ်က့ၤဝဲဂ့ၤဂ့ၤဘၣ် ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ် ပှၤတတီတလိၤအတၢ်ကူၣ်ထီၣ်ဖးလီၤကသ့န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. မုၢ်ဆါတနံၤအံၤ ပအိၣ်မူဘၣ်လၢတၢ်ဆၢကတီၢ်လၢအပှဲၤဒီးတၢ်ကိၢ်တၢ်ဂီၤ တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်ဒီးပကတြီဆၢမၤနၢၤအီၤလၢပဂံၢ်ပဘါန့ၣ် ပမၤတသ့ဘၣ်. ထဲတမံၤပမုၢ်လၢ်တၢ်ဆူကစၢ်သးဘိအအိၣ်လီၤ. ကစၢ်ကဆိၣ်ဂ့ၤက့ၤပထံၣ်ဘၣ်လီၤ. မုၢ်ဆါတနံၤခီဖျိထံကီၢ်တၢ်ဟူးတၢ်ဂဲၤဒီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီးန့ၣ် ဟဲအိၣ်ကဒုဘၣ်လၢပတၢ်အိၣ်ဖှိၣ်အပူၤ လၢပဝ့ၢ်တီအူ တၢ်အိၣ်ဖှိၣ်ကိးဖုဒဲးအသးကံၢ်ပူၤန့ၣ် ပထံၣ်ဘၣ်လၢပှၤဘၣ်ကီဘၣ်ခဲသ့ၣ်တဖၣ် ဟဲအိၣ်ဟဲဆိးဝဲစ့ၢ်ကီးန့ၣ်လီၤ. ပဃ့လၢကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢအဝဲသ့ၣ်တဖၣ် ခီဖျိလၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒ်သိးအံၤန့ၣ် လၢတၢ်မူတၢ်လဲၤတၢ်က့ၤတၢ်ဖံးတၢ်မၤ တၢ်အဲၣ်နၤပျံၤနၤ တၢ်ပာ်ဒိၣ်မၤလၤကပီၤနၤ သုတဆံးလီၤစှၤလီၤဝဲတဂ့ၤ. မ့မ့ၢ်တခီ ကပလၢၢ်ဘၣ်အါထီၣ်ကစၢ်အဘျုးဒီးအတၢ်အဲၣ်ဒီး ကသ့အိၣ်မူစံးဘျုးမၤလၤကပီၤကစၢ်လၢသးသမူတၢ်လဲၤဆူညါအပူၤကသ့န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤလီၤ. ပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်ကိးဖုဒဲးန့ၣ် အိၣ်ဒီးသးလၢအအဲၣ်ပှၤလၢအဃၢၤ ဒီးအဲၣ်ပှၤလၢအဆံးကတၢၢ်သ့ၣ်တဖၣ်လီၤ. ပထံၣ်ဘၣ်လၢခီဖျိလၢပဒီပုၢ်ဒီဝဲၢ်ပှၤဘၣ်ကီဘၣ်ခဲသ့ၣ်တဖၣ် ဘၣ်ဟဲအိၣ်ဟဲဆိးဝဲဒီးအဝဲသ့ၣ်တဖၣ် တူၢ်လိာ်မံၤဝဲပှဲၤဒီးမဲာ်မုာ်နါဆၢတၢ်သူၣ်ခုသးခု စုလၢယူာ်ဃီတၢ်ဟ့ၣ် လၢပှၤတဂၤဘၣ်တဂၤမ့ၢ်ဂ့ၤ တၢ်ကရၢကရိတဖုဘၣ်တဖုမ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ခီဖျိလၢဟ့ၣ်တၢ်ဒီး ကဒိးန့ၢ်ဘၣ်တၢ်ဆိၣ်ဂ့ၤအါထီၣ် လၢကစၢ် လၢအတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤအပူၤ, စုထံၣ်န့ၢ်ဖံးမၤတၢ်ဖံးတၢ်မၤခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ကဟဲစိာ်ထီၣ်စ့ၢ်ကီးတၢ်အီၣ်ကုးအီပှဲၤတၢ်ဘၣ်ဘျုးဘၣ်ဖှိၣ်ကသ့ဝဲအဂီၢ်န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ထီၣ်ဘၣ်စ့ၢ်ကီးဒ် ပသရၣ်နီၢ်ကစၢ်ဒၣ်ဝဲ အိၣ်ဒီးတၢ်တိာ်တၢ်မုၢ်လၢ် လၢကမၤန့ၢ်ဝဲဒၣ် ပှၤလၢအဟဲအိၣ်ဟဲဆိးသ့ၣ်တဖၣ်အထံပူၤ, ဒ်သိးဒီးကဒိးန့ၢ်ဘၣ်ထံဂ့ၤဂ့ၤဘၣ်ဘၣ်လီၤ. ဒ်အိၣ်ဒီးအတၢ်တိာ်တၢ်မုၢ်လၢ်အသိးန့ၣ် ကစၢ်ကဒုးလၢထီၣ်ပှဲၤထီၣ်န့ၢ်အီၤ တၢ်ခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်, တၢ်ခဲလၢာ်ကဟဲစိာ်ထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးကမၤဘၣ်ဝဲဂ့ၤဂ့ၤဘၣ်ဘၣ်တုၤလၢအဝံၤဝဲတစု, ဒီးကဲဘျုးကဲဖှိၣ်စ့ၢ်ကီးလၢပှၤလၢလိၣ်တၢ်မၤစၢၤသ့ၣ်တဖၣ်အဂီၢ်ကသ့န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပမိၢ်ခရံာ်တၢ်အိၣ်ဖှိၣ်လၢတၢ်လီၢ်ဖဲအံၤ ပထံၣ်ဘၣ်လၢအဝဲသ့ၣ်တဖၣ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, စးထီၣ်လၢပသရၣ် ပဖိသရၣ်ဒိၣ်, ဒီးအဟံၣ်ဖိဃီဖိဒူၣ်ဖိထၢဖိ, ဒ်မ့ၢ်တ့ၢ်ပှၤဟ့ၣ်လီၤတ့ၢ်သးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်မူ ဒီးကျဲးစၢးတ့ၢ်လံဝဲဒၣ်အဂ့ၢ် ဒီးအဂ့ၤကတၢၢ်အသိးန့ၣ် ကစၢ်ဧၢ နကဆိၣ်ဂ့ၤဆိၣ်ဝါက့ၤ စးထီၣ်လၢမိၢ်ပၢ် ဒီပုၢ်ဒီဝဲၢ်ဟံၣ်ဖိဃီဖိ, ဒီးဃုာ်ဒီးဖိလံၤတၢ်န့ၢ်သါ, ဒီးပသရၣ်နီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါလၢတၢ်ဖံးတၢ်မၤအပူၤ, ကစၢ်ကဆိၣ်ဂ့ၤဆိၣ်ဝါအီၤ, တဘျီတဘျီကအိၣ်စ့ၢ်ကီးဒီးတၢ်သူၣ်လီၤဘှံးသးလီၤတီၤလီၤ. ဘၣ်ဆၣ်ဒီး ဒ်မ့ၢ်တ့ၢ်ပှၤတဂၤလၢမၤတ့ၢ်လံကစၢ်အတၢ်ဖံးတၢ်မၤ, ဒီးအဲၣ်တ့ၢ်လံနတၢ်သးခုကစီၣ်အတၢ်ဖံးတၢ်မၤ, ဒီးကျဲးစၢးဂဲၤလိာ်တ့ၢ်လံဝဲဒၣ်သပှၢ်ပှၢ်အသိးန့ၣ်, တၢ်အိၣ်မူတၢ်လဲၤခီဖျိဆူညါ ပဃ့ဒ်လၢကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢခူဘုၣ်ကယာ်ဘၢအဝဲသ့ၣ်တဖၣ်, စးထီၣ်လၢဖိလံၤတၢ်န့ၢ်သါမ့ၢ်ဂ့ၤ, စးထီၣ်လၢမိၢ်ပၢ် ဒီးဖိ, ဒီးခဲလၢာ်ခဲဆ့ဒီးပသရၣ်ဒီး မၤသးဘိနီၢ်ကစၢ်ဒၣ်ဝဲလၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးလီၤ ပမိၢ်ခရံာ်တၢ်အိၣ်ဖှိၣ် ပထံၣ်ဘၣ်လၢအိၣ်ဒီးတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, ပတၢ်အိၣ်ဖှိၣ်သူၣ်က့သးပှၢ်မ့ၢ်ဂ့ၤ, ပနဲၣ်ရွဲၣ်မ့ၢ်ဂ့ၤ, ပှၤပၢၤစ့မ့ၢ်ဂ့ၤ, ပသးစၢ်ဝဲၤကျိၤခိၣ်, တၢ်အိၣ်ဖှိၣ်ဝဲၤကျိၤကိးမံၤဒဲးတဖုဘၣ်တဖု, ကျဲးစၢးကရၢပိာ်မုၣ်ကရၢ, တဂၤလၢအလီၢ်အကျဲသနၢၣ်ဒၣ်ဝဲ မ့ၢ်ပှၤကျဲးစၢးတၢ်ဖိ, ဒီးမ့ၢ်ပှၤဟ့ၣ်လီၤတ့ၢ်လံသးဒီးမၤသကိးတ့ၢ်လံဝဲအဂ့ၢ်, ဒီးအဂ့ၤကတၢၢ်လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်အသိးန့ၣ်, တၢ်အိၣ်မူတၢ်လဲၤခီဖျိဆူညါ ပဃ့ဒ်လၢကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢအဝဲသ့ၣ်တဖၣ်, ကမ့ၢ်တၢ်ကူၣ်ထီၣ်ဖးလီၤတၢ်ဖံးသကိးမၤသကိး လၢတၢ်သးခုကစီၣ်ကဒိၣ်ထီၣ်အဂီၢ်အံၤန့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤပၢဆှၢက့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး, စးထီၣ်လၢအဒိၣ်ကတၢၢ်တဂၤ ဒီးတုၤလီၤလၢဆံးကတၢၢ်တဂၤအံၤန့ၣ်, ကစၢ်ကအံးလီၤကွၢ်လီၤပၢဆှၢခူဘုၣ်ကယာ်ဘၢစ့ၢ်ကီးအဝဲသ့ၣ်တဖၣ်လၢကစၢ်အတၢ်အဲၣ်ဒုးဆ့ဖီလာ်န့ၣ်တက့ၢ်. ဒီးဒ်န့ၣ်အသိးလီၤ ပထံၣ်ဘၣ်စ့ၢ်ကီးလၢပဒီပုၢ်ဒီဝဲၢ်လၢဟဲအိၣ်ကဒုလၢပတၢ်အိၣ်ဖှိၣ်အဟံၣ်အံၤန့ၣ် ပသ့ၣ်ညါလီၤ. မ့ၢ်ပှၤဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါတ့ၢ်လံလၢနၤ, ဒီးဟဲအိၣ်ဟဲဆိးတ့ၢ်လံဝဲလၢတနံၣ်ခံနံၣ်အတီၢ်ပူၤအံၤန့ၣ် ပဃ့လၢကစၢ်ကဆိၣ်ဂ့ၤဆိၣ်ဝါက့ၤ ပှၤလၢအဟဲအိၣ်ကဒု ခီ ခီဖျိလၢဟဲအိၣ်ကဒုဘၣ်ဒီးဒိးန့ၢ်ဘၣ်တၢ်အဲၣ် ဒီးတၢ်ကဟုကယာ်အံၤန့ၣ် ပဃ့လၢကစၢ်ကဆိၣ်ဂ့ၤဆိၣ်ဝါက့ၤ ပှၤလၢဟဲအိၣ်ကဒုသ့ၣ်တဖၣ်အံၤကိးဒံနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤသနံးသးလၢနၤ ပာ်ဒိၣ်မၤလၤကပီၤနၤလၢတၢ်အိၣ်မူတၢ်လဲၤခီဖျိဆူညါ ကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲးကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤလီၤ. ဒီးပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်အံၤန့ၣ် ခီဖျိလၢတၢ်အဲၣ်ဘၣ်ပဖိပလံၤ ပဒီပုၢ်ဒီဝဲၢ်လၢဟဲအိၣ်ကဒုသ့ၣ်တဖၣ်အိၣ်ဒီးပှၤဖီအီၣ်တ့ၤအီၣ်တၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် ဘၣ်ဟ့ၣ်လီၤဂံၢ်ဘါ, ဘၣ်ဟ့ၣ်လီၤတၢ်ဆၢတၢ်ကတီၢ်, ဘၣ်လၢာ်ဂံၢ်လၢာ်ဘါ, ဘၣ်လၢာ်ဆၢလၢာ်ကတီၢ်လီၤ. ကစၢ်ကအံးက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ်လၢတၢ်ဖံးသကိးမၤသကိးအပူၤ ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ ဒီးဒ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါတ့ၢ်လံလၢနၤ, ဒီးမူသကိးလဲၤသကိးမၤတ့ၢ်လံဝဲဂ့ၤဂ့ၤအသိးန့ၣ် သးသမူမုၢ်နံၤလၢကဘၣ်လဲၤခီဖျိဝဲဆူညါ ပဃ့ဒ်လၢကစၢ်ကဆိၣ်ဂ့ၤအံးလီၤကွၢ်လီၤပၢဆှၢဃုဘုၣ်ကယာ်ဘၢစ့ၢ်ကီးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, တၢ်ကူၣ်ထီၣ်ဖးလီၤခဲလၢာ်ခဲဆ့ အိၣ်ထီၣ်တၢ်ဘျုးတၢ်ဖှိၣ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤလီၤ. ဒ်န့ၣ်အသိးလီၤ. မုၢ်ဆါတနံၤညါအံၤန့ၣ် ပထံၣ်ဘၣ်လၢပထံပကီၢ်တဘ့ၣ်ညါအံၤန့ၣ် ခီဖျိလၢ တၢ်ဒုးတၢ်ယၤတၢ်ဆီၣ်သနံးအဃိန့ၣ် ပထံၣ်ဘၣ်လၢ ပသုးမီၤစိရိၤတဖုအံၤန့ၣ် အဝဲအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ လၢအဝဲကကိးဝဲဒၣ်ဖိဒံဖိသၣ်သ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ်လၢသုးလၢသံလီၤ. တၢ်တမံၤအံၤန့ၣ် ပဝဲသ့ၣ်တဖၣ် ပကတြီဆၢဒီးမၤနၢၤန့ၣ် ပမၤနၢၤအီၤတသ့ဘၣ်. ထဲတမံၤပမုၢ်လၢ်တၢ်ဆူကစၢ်သးဘိအအိၣ်လီၤ. ကစၢ်ကဆိၣ်ဂ့ၤက့ၤတၢ်တိာ်တၢ်မုၢ်လၢ်သ့ၣ်တဖၣ်အံၤန့ၣ် ကဟးဂူာ်ဟးဂီၤက့ၤဝဲဒၣ်, ဒီးပဖိပလံၤသ့ၣ်တဖၣ်အံၤ ကအိၣ်ဘၣ်က့ၤဝဲဂ့ၤဂ့ၤဘၣ်ဘၣ်, ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်ပှၤတတီတလိၤအတၢ်ကူၣ်ထီၣ်ဖးလီၤကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤလီၤ. ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါအိၣ်ဝဲဒၣ်အါမး, လၢဟံၣ်လၢဃီလၢတၢ်ဆါဟံၣ်လၢတၢ်ဆါဒၢးန့ၣ် တၢ်လီၢ်အါပူၤအါတီၤန့ၣ်အိၣ်ဝဲဒၣ်လီၤ. တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ် အါထီၣ်ဂီၢ်ထီၣ်ဝဲ ပတဲအီၤတသ့ပတဲအီၤတဘၣ်ဘၣ်. ပှၤလၢအထံၣ်သ့ၣ်ညါမ့ၢ်ဒၣ်ကစၢ်သးဘိလီၤ. နမ့ၢ်ကသံၣ်သရၣ်အဂ့ၤကတၢၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. တၢ်တသ့ဘၣ်ဒီးနၤန့ၣ်တအိၣ်ဘၣ်အသိးန့ၣ် တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ကစၢ်သ့ၣ်ညါခဲလၢာ် ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ, ခီဖျိလၢပကသံၣ်သရၣ်အံၤ ကမ့ၢ်တၢ်ဆိၣ်ဂ့ၤလၢခီဖျိအသးဆူၣ်န့ၣ်အိၣ်ဒီးပှၤလၢအဘၣ်ဆူးဘၣ်ဆါသ့ၣ်တဖၣ်, ဟံးန့ၢ်အီၤဝဲကဘၣ်လိာ်ဖိးဒ့က့ၤဒီးသွံၣ်ထံကလံၤသီၣ်ဂီၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤဝဲ, ဒီးတဘျီဃီကမူစံးဘျုးမၤလၤကပီၤက့ၤနၤလၢတၢ်အိၣ်မူတၢ်လဲၤခီဖျိကဒီး ဆူညါကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်စီဆှံယွၤဧၢ, ပဃ့တၢ်လၢနၤအံၤန့ၣ် ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, စးထီၣ်လၢပခိၣ်အံၣ်ၡၢ ပကီၢ်တဘ့ၣ်ဘၣ်တဘ့ၣ်, တၢ်အိၣ်ဖှိၣ်တဖုဘၣ်တဖု, ဒီးတုၤလီၤလၢတၢ်မၢလီၤ, ပှၤလၢဟ့ၣ်လီၤသးလၢဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ် လၢတၢ်ဖံးသကိးမၤသကိးအပူၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးလၢတၢ်ဖံးသကိးမၤသကိးအပူၤ ကမၤသကိးတၢ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီဒီးတကးဒံးဘၣ် တဘျီတဘျီကအိၣ်စ့ၢ်ကီးဒီးတၢ်ကီတၢ်ခဲလီၤ. ဘၣ်ဆၣ်ဒီးပဃ့လၢကစၢ်ကဆိၣ်ဂ့ၤဆိၣ်ဝါ, ကစၢ်ကဟ့ၣ်ဝဲသ့ၣ်တဖၣ်သးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးကပှဲၤဂံၢ်ပှဲၤဘါ, လၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤလီၤ. ပၢ်စီဆှံယွၤဧၢ, ကိးမံၤဟါဒဲး ပဟဲပာ်ဖှိၣ်ထီၣ်လိာ်သကိးပသး, ဒီးတဟါအံၤစ့ၢ်ကီးလၢပတၢ်ဟဲပာ်ဖှိၣ်ထီၣ်ပသးအပူၤလၢကစၢ်အတၢ်လုၢ်ဟံၣ်စီဆှံအပူၤအံၤန့ၣ် ပဝဲကိးဂၤဒဲး ပအိၣ်ဒီးပတၢ်မုၢ်လၢ် ပတၢ်တိာ် ပတၢ်လိၣ်ဘၣ်တဂၤတမံၤတဂၤတမံၤလီၤ. အိၣ်သဒၢလၢကစၢ်အခီၣ်ထံးမဲာ်ညါတသ့ဘၣ်. ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီး ပဝဲကိးဂၤဒဲး ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ်တက့ၢ်. ပဃ့တၢ်လၢနၤအံၤန့ၣ် ပတမ့ၢ်ပှၤအဂ့ၤဒီးအတီအလိၤဘၣ်, ပမ့ၢ်ဒၣ်ဖိဂံၢ်စၢ်ဘါစၢ် မူတလၢတပှဲၤမၤကမၣ်ဘၣ်နၤလီၤ. ပဃ့လၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢပမၤကမၣ်ဘၣ်နၤခဲလၢာ်, နကဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး, ဒီးပဆၢကတီၢ်ဒီးပနၣ်ရံၣ်လၢအအိၣ်လီၤတဲာ် ပဒိးအးလီၤက့ၤပသးလၢကစၢ်အစုပူၤလီၤ. ကစၢ်ကပၢၤပှၤဆှၢပှၤဆိၣ်ဂ့ၤက့ၤပှၤဒ်တၢ်ဘၣ်ကစၢ်အသး, ထဲလၢခရံာ်ကစၢ်အမံၤပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ. ကနၣ်စၢ် စၢ် ကနၣ်ပဃ့ကညး ဒီးမၤမုာ်ပသး အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးဘါထုကဖၣ်, ဒီးဘိၣ်ဘံလိာ်ပသး, ဒီးဆၢဂ့ၤဆၢဝါလိာ်ပသးအသိးန့ၣ်, ခရံာ်အတၢ်မၤနၢၤ ကမ့ၢ်ပဝဲဖိလံၤသ့ၣ်တဖၣ်အတၢ်မၤနၢၤ, ခရံာ်အတၢ်လၢတၢ်ပှဲၤ ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢသူၣ်ပူၤသးလၢကစၢ်ခီၣ်ထံးမဲာ်ညါလ့တၢ် အသီ 40 တၢ်ဘါ 6 ဟါတဟါ, ဒီးနကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤတၢ်မၤလိာ် လၢပကဘၣ်အဲၣ်ကစၢ်ယွၤ ဒီးအဲၣ်ပှၤလၢပဃၢၤအသိးန့ၣ်, တနံၤညါအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤလီၤဆီဒၣ်တၢ်သရၣ်မုၣ်, ဒီးဒူၣ်ဖိထၢဖိ, ဒီးပှၤလၢမၤသကိးတၢ်ဒီးကိးဂၤဒဲး, ဒီးအဒိၣ်ကတၢၢ်သရၣ်မုၣ်တၢ်အိၣ်ဆူၣ်ချ့, ယွၤအတၢ်ဆိၣ်ဂ့ၤကလီၤဘၣ်လၢပဖံဖလဲစ့မိၢ်လၢတနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ 82 ဂီၤတဂီၤ, ဃုာ်ဒီးဖိခွါအဲၣ်ထူတီၤလၢဘၣ်ထီၣ်တၢ်ဆါဟံၣ်ဘၣ်သရီသွံၣ်, ဖိခွါ Million အဝဲဒၣ်မ့ၢ်ပှၤမၤတၢ်ဆူၣ်မး က့ၤဘၣ်ဒိဘၣ်ထံးဒီး chainsaw, ဒီးဘၣ်အိၣ်စ့ၢ်ကီးလၢတၢ်ဆါဟံၣ်, ဃုာ်ဒီး ပဖိမုၣ်သ့ၣ်တၢ်စှုၤ လၢဘၣ်ကွၢ်ဆၢၣ်မဲာ်ဒီးအယံာ်ဘျါလ့ဘဲနၤ, ဘါထုကဖၣ်စ့ၢ်ကီးဖိသ့ၣ်တဖၣ်လၢကဘၣ်လဲၤလီၤဆူတၢ်ဖံးတၢ်မၤ, ဒီးလီၤဆီဒၣ်တၢ် ကမ့ၢ်စ့ၢ်သရၣ်မုၣ်အဖီလၢကဘၣ်သရီဒၣ်ခံမိၢ်ခွံဖျၢၣ်တဖျၢၣ်, ဃုာ်ဒီးယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ, ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး, တၢ်ဝံတၢ်ယိးကလုာ်ကလုာ်အလိၤ, ပဝဲကိးဂၤဒဲးလၢအိၣ်လၢကစၢ်မဲာ်ညါလၢသရိာ်စိမိၤပူၤ, Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲးထူးတီၤတီၤန့ၣ်တက့ၢ်. တၢ်ဘျုး.